ဂၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ ပှၤတၢ်စူၤခါဒီး မ့ၢ်တၢ်ကိၢ်တဝံၤတၢ်ဒုဧါ, ယအိၣ်ဒီးတၢ်ကစီၣ်လၢ ข่าวสด တခါပာ်လီၤဝဲဒၣ်ဖဲ 6 နၣ်ရံၣ်တနံၤညါအံၤ, 15 သီအံၤလီၤ. ဘၣ်မနုၤလဲၣ်ခါအံၤ တၢ်ပြၢလိာ်သးလၢထံရူၢ်ကီၢ်သဲးန့ၣ် အါဒိၣ်မး, ဒီး တၢ်ထီဒုၣ်ထီဒါလိာ်သးန့ၣ် လၢညါ မ့ၢ်ဝဲဒၣ် People's ဒီး เพื่อไทย ခါအံၤတုၤလၢ ภูมิใจไทย အဝဲဒၣ်တလဲတၢ်လီၢ်တၢ်ကျဲဟဲက့ၤအိၣ်ကဒါက့ၤတပူၤဃီလၢ opposition တဘျီန့ၣ် ภูมิใจไทย ကဲထီၣ်က့ၤဝဲပှၤလၢအတပြၢဝဲဒၣ်ဒီး เพื่อไทย အတၢ်ပၢတၢ်ပြးလီၤ, အတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. ဒီး တၢ်ကစီၣ်တခါအံၤကွဲးလီၤဝဲဒၣ်တဲဝဲဒၣ် ภูมิใจไทย န့ၣ် ပာ်ထီၣ်ဝဲဒၣ် ชาดา ไทยเศรษฐ์ လၢအမ့ၢ်ဝဲဒၣ် สส. อุทัยธานี အဝဲကမ့ၢ်ဝဲကမံးတံာ် အခိၣ်တဂၤလၢကဘၣ်သမံသမိးဝဲ สส. လၢအဖးတံာ်အကျါန့ၣ် အိၣ်ဝဲဒၣ်ပှၤလၢအလုၢ်သ့ၣ်ခါပတာ် ခီပညီဟးထီၣ်လၢကရၢၢ်ချၢ မ့မ့ၢ်မဲာ်တဲးလဲးန့ၣ် တအိၣ်လၢကရၢၢ်ပူၤဘၣ်, သိန့ၣ်တအိၣ်လၢကရၢၢ်ပူၤဘၣ်, ဟးထီၣ်လၢကရၢၢ်ချၢန့ၣ် ခဲလၢာ်ခဲဆ့န့ၣ် အတၢ်အိၣ်ဝဲဒၣ် ခွံဂၤညါနၤဧၢ, ခွံဂၤညါ မ့မ့ၢ်လၢပှၤ ပတဲဒ်လဲၣ် အမံၤဖျါထီၣ်ခဲလၢာ်ခဲဆ့န့ၣ်သၢဂၤ, ဒီးဘၣ်တၢ်ဃ့ဟ့ၣ်အီၤစ့လၢကဟဲက့ၤ vote တၢ်ဂ့ၢ်တခါလၢတၢ်အိၣ်ဖှိၣ်တဘျီညါ vote တၢ်မတၤဒ်လဲၣ်, အဝဲန့ၣ်မ့ၢ်ဝဲ entertainment complex နီၤ, တချုးလၢတၢ်အိၣ်ဖှိၣ်ဘၣ်န့ၣ် ပဒိၣ် အပှၤဘၣ်မူဘၣ်ဒါလၢ เพื่อไทย တကပၤန့ၣ် လဲၤစံယိၤန့ၢ်ဝဲဒီး အိၣ်ဒီး အတၢ်န့ၢ်ဘျုးသ့ၣ်တဖၣ် တဲဝဲဒၣ်နီၣ်ဂံၢ် 8 ဖျၢၣ်, တၢ်လၢနီၣ်ဂံၢ် 7 ဖျၢၣ်န့ၣ်မးန့ၣ် တကကွဲၢ်လံဒီး, မ့မ့ၢ် 8 ဖျၢၣ်ဒီး အကကွဲၢ် 10 တဂၤတဂၤန့ၣ် နက vote န့ၣ် ခီပညီယကဆီၣ်ဒ်သိးလၢ တၢ်အိၣ်ဖှိၣ်လၢ ဘျီၣ်ဒိၣ်အပူၤန့ၣ် entertainment complex ဒီးတၢ်ကလုာ်ကလိၤအလီၢ်ကူကူလၢလၢန့ၣ် ကဒိးန့ၢ်ဒၣ်ဝဲတၢ်မၤနၢၤဒီးကဘၣ်တၢ်စးထီၣ်သူၣ်ထီၣ်ဟ့ၣ်အခွဲးအယာ်, အဃိသတးန့ၣ် မ့မ့ၢ် ภูมิใจไทย အဖးန့ၣ် တထံၣ်ဃုဝဲဘၣ်, မ့ၢ်တၢ်လၢကထုးလီၤရၢၢ်လီၤစၢၤက့ၤ ပှၤယိၤကီၢ်ဖိ ပှၤကီၢ်ကၠီၣ်တဲၣ်ဖိ, ဒီးမ့ၢ်တၢ်လၢ အတဘၣ်လီၤပှီၢ်မံၤလိာ်သးဒီး တၢ်ဘူၣ်တၢ်ဘါလၢအမ့ၢ် Buddha တၢ်ဘါမ့ၢ်ဂ့ၤ, ခရံာ်ဖိအတၢ်ဘါမ့ၢ်ဂ့ၤ, Muslim အတၢ်ဘါမ့ၢ်ဂ့ၤ, တၢ်ဘူၣ်တၢ်ဘါလၢအဖးဒိၣ်အိၣ်သၢခါလၢကီၢ်ကၠီၣ်တဲၣ်ပူၤန့ၣ် အဝဲအိၣ်ဒီး အတၢ်သိၣ်တၢ်သီတၢ်ဘျၢတြီဝဲတၢ်တၤကျိၣ်တၤစ့ဒီးတၢ်ကလုာ်ကလိၤလီၤ. မ့မ့ၢ် ชาดา ไทยเศรษฐ์ ခီန့ၣ် အဝဲကဲထီၣ်ဝဲပှၤခိၣ်တဂၤလၢအနုထံဟ့ၣ်လီၤအီၤ ဒ်သိးကသမံသမိးဝဲဒၣ် ယပှၤသၢဂၤလၢအအိၣ်လၢ ภูมิใจไทย ပူၤန့ၣ် အမံၤဒ်လဲၣ်, ဒီးပှၤဃ့ဟ့ၣ်အီၤစ့ကကွဲၢ်လၢအဆံညါန့ၣ် မ့ၢ်အဟးစံယိၤစ့ၢ်ကီး ပှၤဂုၤပှၤဂၤလၢအတမူတကိးကျါက့ဧါ. တၢ်ဆၢကတီၢ်န့ၣ် 6 နၣ်ရံၣ် တနံၤညါအံၤ တၢ်စးထီၣ်အသး ဒီးပှၤအမံၤလၢ แนน บุญธิดา တဂၤန့ၣ် အဝဲဒၣ် မ့ၢ်ဝဲဒၣ် สส. อุบลราชธานี အဝဲမ့ၢ်ဝဲပှၤကတိၤစဲတၢ်လၢ ภูมิใจไทย ဖး အဝဲပာ်ဖျါထီၣ်ဝဲပၣ်ဃုာ်ဒီး ကမံးတံာ်ဖိကျၢၤသၢဂၤ ဒီးအဖှဲးသ့ၣ်တဖၣ်လၢကသမံသမိးဝဲဒၣ်န့ၣ်လီၤ. ဒီးအကတၢၢ်န့ၣ် လဲၤထံၣ်ဝဲဒၣ်နၤဧၢ ပှၤတဂၤဧၢ, အဝဲဒၣ်ကိးဝဲဒၣ် ร่าง พรบ နီၤ န့ၣ် ပှၤဃ့ဟ့ၣ်အီၤစ့ ဒီးကဘၣ် vote ဖျိဝဲဒၣ်. အဃိန့ၣ် တၢ်သမံသမိးန့ၣ် ပိာ်စးထီၣ်ဝဲအခီၣ်ထံးဖဲတနံၤညါအံၤ ဒီးပှၤသၢဂၤန့ၣ် ဘၣ်တၢ်သမံသမိးတဲဝဲဒၣ်ဒ်အံၤ ပှၤဃ့ဟ့ၣ်ပှၤစ့န့ၣ် တမ့ၢ်ပှၤဘၣ်. အခီပညီလၢပဒိၣ်တကပၤလၢ เพื่อไทย အ government တကပၤ ဟဲစံယိၤဝဲဒ်သိးလၢပကယူၤထီၣ်န့ၢ်အါထီၣ်စု ဒီးဒ်သိးလၢ အတၢ်မၤ project ဖးဒိၣ်တခါအံၤ ကဒိးတၢ်ဃုထၢန့ၣ်လီၤ. မ့မ့ၢ်အနုထံ ชาญวีรกูล ခီဒုး အဝဲတဲဝဲလိၤလိၤလီၤ အဝဲဒၣ်ပထံၣ်ဃုာ်ဘၣ် ပကကျၢၢ်တံၢ်ကွံာ်အီၤ ပကဒုးလီၤတဲာ်ကွံာ်အီၤလၢတပှီၢ်ဒၢပူၤ, နီၢ်ကီၢ်ကၢ်တဘၣ်တၢ်ကၠီထီၣ် ပတဟ့ၣ်ခွဲးလၢကကၠီထီၣ်လၢ ဘျီၣ်ဒိၣ်အတၢ်အိၣ်ဖှိၣ်ပူၤစၢၢ်လိာ်ဘၣ် တဲဝဲဒ်န့ၣ်. အဃိသတးန့ၣ် ပှၤသၢဂၤလွံၢ်ဂၤ ပှၤခွံဂၤလၢ အဘၣ်တၢ်စံယိၤအီၤန့ၣ် ပကဒုးပတုာ်ဘၣ်စၢၤ အတၢ်ဟူးတၢ်ဂဲၤ ဘၣ်သကိးဒီး ဖးတံၢ် ภูมิใจไทย ပတကွဲအီၤ ဒီးပတဟ့ၣ်အီၤမူဒါတၢ်ခွဲးတၢ်ယာ်လၢ ကရ့လိာ်မုာ်လိာ်ဝဲဒ်ဒီး ภูมิใจไทย အတံၤသကိးသ့ၣ်တဖၣ်အကျါဘၣ်. ဘၣ်မနုၤလၢ ဖးန့ၣ် အဝဲအိၣ်ဒီးအတၢ်အၢၣ်လီၤအတၢ်ဘျၢ စီၤစီၤတဂၤ ဘျီၣ်ကရူၢ်တဂၤန့ၣ် မ့ၢ်ဟးထီၣ်ဘၣ်လၢကရၢချၢ မ့ၢ်လဲၤအီၣ်ကူၣ်ဘၣ်ဒီးပှၤကါဃၢၤန့ၣ် အဝဲကမၣ်ဝဲဖးတံၢ်အတၢ်ဘျၢ အဃိသတးန့ၣ် တချုးလၢပကဟ့ၣ်အီၤတၢ်ကမၣ်လၢကါဃၢၤဘၣ်န့ၣ် ပဒုးပတုာ်ကွံာ်ဆိအီၤ. ဒီးတချုးလၢတၢ်ကၠီၣ်ဃီၤဝဲဒၣ် Entertainment Complex အ project ဆူဘျီဒိၣ်အတၢ်အိၣ်ဖှိၣ်ပူၤဘၣ်န့ၣ် ပကဘၣ်ဂၢၤဘၣ်စၢၤ ဒ်သိးလၢ အဝဲဒၣ်သုတထံၣ်ဃုာ်ဝဲဒၣ်ဒီးတၢ်ကလုာ်ကလိၤလီၢ်ကူကူလၢလၢတလိၣ်အံၤတဂ့ၤ. အဃိသတးန့ၣ် တဲဝဲဒၣ်အါထီၣ်ကါအံၤ တဲဝဲဒၣ်တနံၣ်ညါအံၤ ပမ့ၢ်မၤလီၤတဲာ်ကွံာ်ပဒိၣ်အ project ဖးဒိၣ်လၢအတကြၢးတဘၣ်ဒီးကီၢ်ကၠီၣ်တဲၣ်ဘၣ်တခါအံၤန့ၣ် အဝဲတီၣ်ထီၣ်ကဒါဝဲတန့ၢ်လၢၤဘၣ်. ကဘၣ်အိၣ်ခိးဒီးတနံၣ်ဘျဲၣ် တနံၣ်ဘျဲၣ်ခဲမဟိမး အဝဲကကၠီထီၣ်ကဒီးဝဲ. အဃိသတးန့ၣ် မ့ၢ်တၢ်မၤဟးဂီၤဝဲဒၣ်အတၢ်ဆၢကတီၢ် မ့ၢ်တၢ်လၢအဂ့ၤစ့ၢ်ကီးလၢပှၤကီၢ်ကၠီၣ်တဲၣ်ဖိအတၢ်ကွၢ်အမဲာ်ညါသ့ၣ်တဖၣ်န့ၣ်စ့ၢ်ကီးလီၤ. အဝဲဒၣ်အံၤ အနုထံဃီဒီးအတၢ်ကူၣ်ဃီဒီး တကဘူၣ်က့ဘၣ်ဒီပုၢ်ဝဲၢ်သ့ၣ်နီၤ. အဃိန့ၣ် ယကတဲညီပှဲၤအံၤလီၤ. အဃိန့ၣ် မ့ၢ်တၢ်ကလုာ်ကလိၤတၢ်တၤကျိၣ်တၤစ့အလီၢ်တလိၣ်အံၤန့ၣ် ပှၤတထံၣ်ဃုာ်ဘၣ်န့ၣ် တမ့ၢ်ထဲ ภูมิใจไทย ဘၣ်နၤဧၢ, စးထီၣ်ခီၣ်ထံးလိၤလိၤန့ၣ် ပကိးမးလၢ พรรคประชาชน နီၤ ภูมิใจไทย ဒီး အိၣ်တဘျုးဖးက့ၤကိးတဘၣ်ဘၣ် လၢဃုာ်ဒီး ประชาธิปัตย์ ခဲလၢာ်လီၤနီၤ. တဟံးန့ၢ်ဘၣ်အမံၤအသၣ်ဘၣ် အါတက့ၢ်တထံၣ်ဝဲဘၣ်. ဘၣ်ဆၣ်သနာ်က့ เพื่อไทย အဝဲနီၣ်ဂံၢ်လၢခါအံၤန့ၣ် မၤသးတၢ်တယၢၢ်န့ၣ် ဘၣ်ယိၣ်ဝဲလၢတပှဲၤဘၣ်ဒီးတနၢၤဘၣ်ဖုးတၢ်ဘၣ်အဃိန့ၣ် ကတီၤသးဒီးလူၤစ့ယိဝဲပှၤကညီ. ဘၣ်ဆၣ်သနာ်က့ ဖါတံၢ်တဖုဂ့ၤတဖုဂ့ၤန့ၣ် အဝဲဒၣ်အဲၣ်ဒိးဟ့ၣ်ထီၣ်တၢ်ထံၣ် အဲၣ်ဒိးဟံးဃာ်ဂၢၢ်ကျၢၤဝဲလုၢ်လၢ်ထူသနူလၢအကြၢးဒီးကီၢ်ကၠီၣ်တဲၣ်သ့ၣ်တဖၣ် အပှၤဖးဖိသ့ၣ်တဖၣ်မ့ၢ်ဟးထီၣ်ဘၣ်ပူၤလၢတၢ်ချၢန့ၣ် အဝဲကဟ့ၣ်ဝဲဒၣ်တၢ်ကမၣ်န့ၣ်လီၤ. ပှဲၤန့ၣ်လီၤမးနီၤ ဘၣ်ဃးလၢ တၢ်ကစီၣ်ဒီးတၢ်ပဲာ်ထံနီၤဖးတခါအံၤလၢ အဝဲကီၢ်ကၠီၣ်တဲၣ်တကြၢးဒံးဒီး တၢ်ကလုာ်ကလိၤအလီၢ်ကူကူလၢလၢလၢ တၢ်ကဘၣ်သူၣ်ထီၣ်အီၤလၢ เพื่อไทย အ party ဘၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.